ဖီလံ, ခီဒ့ခိၣ်သးခုလဲၤလဲၤယၤ, ခိၣ်သးခု, ခိၣ်သးခုဒီးသူၣ်ဝဲပှံၤ, အမဲာ်, လၢခံခံန့ၣ်အိၣ်ဒံးန့ၣ်လံ, အလံာ်ဘီ အိၣ်ဒံးလံာ်ဘီပှံၤခါဒံးတၢ်ဖဲလီၤ, အိၣ်လၢတပၢၤဖဲန့ၣ် ယၢ်လီၤဒီးလံာ်ဘီအ့ခးန့ၣ် လီၤတံၢ်လီၤ, ဖိသၣ်ခံလဲၤလဲၤနီၤနီၤ, မုၢ်ပှၤပဖီဘၣ် လၢတကံလၢ်, လၢန့ၣ်ဒုဒံး, တပၢၤဖိလၢာ်န့ၣ် အပှံၤအိၣ်ခံမုၢ်နံၤ, ဖီယါလီၤ တယီၤဒီပှံၤ လၢတုၤဒုအီၣ်လီၤ, မ့ၢ်အဲၣ်ဒိးအီၣ်ဒု ဘၣ်ဟဲဟးလၢအံၤ, န့ၣ်ယါလီၤ,